အံၤ ဒီပုၢ်ဝဲၢ်ကိးဂၤဒဲး ခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် သုကနၢ်ဟူဘၣ်ဘၣ်ဃးဝဲဒၣ်ဒီး တၢ်ဖ့ၣ်ဆၢဆူၣ်ထီၣ်ဝဲဒၣ်လၢ ကီၢ် India ဒီးတရူးကီၢ် China အဘၢၣ်စၢၤန့ၣ်လီၤ. ဒီးတၢ်ဖ့ၣ်ဆၢဆူၣ်ထီၣ်အဂ့ၢ်န့ၣ် ဘၣ်ဃးဝဲဒၣ်ဒီး အဝဲသ့ၣ်အတၢ်ဂုၤလိာ်ဝဲဒၣ်သးထံဆၢကီၢ်ဆၢအဂ့ၢ်အကျိၤန့ၣ်လီၤ. တရူးကီၢ်ဒီးကီၢ် India ခံဘ့ၣ်လၢာ်န့ၣ် မ့ၢ်ဝဲဒၣ်ကီၢ်မိၢ်ပှၢ် Asia ထံကီၢ်ဖးဒိၣ်ခံဘ့ၣ် လၢအအိၣ်ဝဲဒၣ်ဒီးသုးမုၢ်သံၣ်ဘိအါအါဂီၢ်ဂီၢ်န့ၣ်လီၤ. ဒ်န့ၣ်အသိး ထံကီၢ်ခံဘ့ၣ်လၢာ်အံၤ အိၣ်စ့ၢ်ကီးဝဲဒၣ်ဒီး nuclear တၢ်စုကဝဲၤန့ၣ်လီၤ. ဒီးထံကီၢ်ခံဘ့ၣ်အံၤ တၢ်အ့ၣ်လိာ်ဝးလိာ်သးဘၣ်ဃးဝဲဒၣ်ဒီး ထံဆၢကီၢ်ဆၢန့ၣ် တစှၤန့ၢ်ဒံးအနံၣ် 40 ဘၣ်. ဒီးလၢအနံၣ် 40 အတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်တလီၢ်လီၢ်လၢအဝဲသ့ၣ်အထံဆၢကီၢ်ဆၢန့ၣ်လီၤ. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢ တၢ်ကဲထီၣ်သးလၢအပူၤကွံာ်တယံာ်ဒံးဘၣ် ဘၣ်ဃးဝဲဒၣ်ဒီးအဝဲသ့ၣ်အတၢ်အ့ၣ်လိာ်ဝးလိာ်သးလၢထံဆၢကီၢ်ဆၢအဂ့ၢ်န့ၣ်လီၤ. ဒီးတရူးကီၢ်ဒီးကီၢ် India န့ၣ် မ့ၢ်ဝဲဒၣ်ထံကီၢ်ခံဘ့ၣ်လၢအအိၣ်သဃဲၤလိာ်သး, ဒီးအဝဲသ့ၣ်အထံဆၢကီၢ်ဆၢလၢ တၢ်တပာ်ပနီၣ်လီၤတံၢ်ဒံးအီၤမူးမူးနီၢ်နီၢ်ဘၣ် လၢထံကီၢ်ခံဘ့ၣ်လၢအ့ၣ်လိာ်ဝးလိာ်ဝဲန့ၣ်နီၤ အိၣ်ဝဲဒၣ် အမံၤလၢ 2200 န့ၣ်လီၤ. ဒီးလၢထံဆၢကီၢ်ဆၢဝဲန့ၣ်နီၤ သုးလၢအခီၣ်ဝဲဒၣ်ထံဆၢကီၢ်ဆၢလၢ ကီၢ် India တပၤမ့ၢ်ဂ့ၤ, လၢတရူးကီၢ်တပၤမ့ၢ်ဂ့ၤ, လၢအဝဲသ့ၣ်ခံဖုလၢာ်အဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဒီး တၢ်အ့ၣ်လိာ်ဝးလိာ်ဒီးတၢ်ဒုးကဲထီၣ်ဝဲဒၣ်ထီဘိန့ၣ်လီၤ. ဒီးလၢလါကၠူၤ 15 သီဖဲန့ၣ်န့ၣ် တၢ်အ့ၣ်လိာ်ကဲထီၣ်ဝဲဒၣ်လၢ သုးခီၣ်ကီၢ်ဆၢခံဖုအံၤအဘၢၣ်စၢၤ, ဒီးလၢကီၢ် India တပၤန့ၣ်နီၤ အသုးမုၢ်သံၣ်ဘိသံဝဲဒၣ်အဂၤ 20 ဒီးဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်န့ၣ်လီၤ. လၢတရူးကီၢ်တပၤန့ၣ်နီၤ ဘၣ်ဒိဘၣ်ထံးစ့ၢ်ကီး အဝဲသ့ၣ်တပာ်ဖျါထီၣ်ဝဲဒၣ် တၢ်ကစီၣ်မူးမူးနီၢ်နီၢ်ဘၣ်ဃးဝဲဒၣ်လၢပှၤဘၣ်ဒိဆံးအါဆံးအါဒီးပှၤသံဆံးအါဆံးအါဘၣ်. ဘၣ်ဆၣ်ဒီးတနံၤညါအံၤ ကီၢ်အမဲရကၤတၢ်ကစီၣ်တခါပာ်ဖျါထီၣ်ဝဲဒၣ်လၢ လၢတရူးကီၢ်စ့ၢ်ကီး တကပၤန့ၣ်စ့ၢ်ကီး သုးခီၣ်ကီၢ်ဆၢလၢ အ့ၣ်လိာ်ဝးလိာ်သးဒီးအသံန့ၣ် အိၣ်ဝဲဒၣ်အဂၤ 30 ဒီးဘၣ်ဒိဘၣ်ထံးဝဲဒၣ်တဘျုးဂၤညါစ့ၢ်ကီးန့ၣ်လီၤ. ဒီးတၢ်ကဲထီၣ်သးလၢလါမ့ၤ 15 သီန့ၣ်နီၤ တၢ်တဲဝဲဒၣ် အဝဲန့ၣ်တရူးကီၢ်အသုးခီၣ်ဝဲဒၣ်ကီၢ်ဆၢတဖၣ်န့ၣ် ဟဲသူၣ်လီၤဝဲဒၣ်ဒဲလၢ Galwan Valley လၢအအိၣ်ဝဲဒၣ်လၢ Himalaya ကစၢၢ်တူာ်ခီၣ်ထံး လၢတၢ်လီၢ်န့ၣ် အဘၣ်ဃးဝဲဒၣ်ဒီးကီၢ်လၤသူကီၢ်တပၤ, ဒီးအဝဲသ့ၣ်ဟဲသူၣ်လီၤဝဲဒၣ်ဒဲဒီးတၢ်ကွၢ်စိလီၢ်လီၢ်ဖဲန့ၣ် အဃိသတးန့ၣ်နီၤ ကီၢ်လၤသူကီၢ်တပၤ သုးခီၣ်ဝဲဒၣ်အဝဲန့ၣ်ထံဆၢကီၢ်ဆၢမူဒါခိၣ်တဲ အဝဲသ့ၣ်လၢကသုးကွံာ်အလီၢ်အကျဲ, ဒီးအဝဲသ့ၣ်က့ၤသုးကွံာ်ဝဲဒၣ်အလီၢ်အကျဲ ဘၣ်ဆၣ်ဒီးပာ်တ့ၢ်ဝဲဒၣ်သုးအဝဲန့ၣ်ဒဲခံဖျၢၣ်, ဒီးပာ်တ့ၢ်စ့ၢ်ကီးဝဲဒၣ်အဝဲန့ၣ်သုး ပှၤကွၢ်စိလီၤတၢ်အဝဲန့ၣ် tower ကန့ၣ်တဖျၢၣ်နီၤ တၢ်ကွၢ်စိလီၤတၢ်လီၤ. ဒီးကီၢ်လၤသူကီၢ်သုးခီၣ်ကီၢ်ဆၢတပၤန့ၣ်နီၤ အဝဲသ့ၣ်လဲၤထီၣ်ဝဲဒၣ်လၢတၢ်လီၢ်ဖဲန့ၣ် ဒ်သိးကလဲၤမၤလီၤတံၢ်ဝဲဒၣ်လၢတရူးဖၣ်န့ၣ်နီၤ က့ၤသုးကွံာ်အသး, ဘၣ်ဆၣ်ဒီးထံၣ်ဝဲဒၣ်လၢ ဒဲတဖၣ်အိၣ်ဒံးနီၤ ခံဖျၢၣ် ဒ်န့ၣ်အသိးတၢ်ကွၢ်စိလီၢ်လီၢ်အိၣ်တ့ၢ်ဒံးအဃိသတးန့ၣ်နီၤ အဝဲသ့ၣ်မၤဟးဂီၤကွံာ်ဝဲဒၣ်အဝဲသ့ၣ်အဒဲ, ဒီးအဝဲန့ၣ် တၢ်ကွၢ်စိလီၤတၢ်အလီၢ်မ့ၢ်နီၤ observation post မ့ၢ်နီၤ ဒ်သိးပှၤတ့ထီၣ်ဝဲဒၣ်ဖးထီဘၣ်န့ၣ် ပှၤအိၣ်လၢဖီခိၣ်ဒီးကွၢ်စိလီၤဆိတၢ်ကန့ၣ်သ့ၣ်မ့ၢ်နီၤ, ဒီးအဝဲသ့ၣ်မၤဟးဂီၤဝဲ ဖဲန့ၣ်န့ၣ်နီၤ အဝဲန့ၣ်တရူးသုးခီၣ်ကီၢ်ဆၢသုးမုၢ်အါအါဂီၢ်ဂီၢ် ဟဲဒီးအဝဲန့ၣ်တဲအါလိာ်သးဒီးအဝဲသ့ၣ်, ဒီးဖဲန့ၣ်န့ၣ်နီၤ တၢ်အ့ၣ်လိာ်ဝးလိာ်ကဲထီၣ်, ဒီးအဝဲန့ၣ်နီၤ တရူးအဝဲန့ၣ် သုးခီၣ်ကီၢ်ဆၢတဖၣ်န့ၣ်နီၤ တီၢ်ဝဲဒၣ်အဝဲန့ၣ် ကီၢ်လၤသူကီၢ်သုးခီၣ်ကီၢ်ဆၢတဖၣ်လၢတိၢ်ထးတဖၣ်နီၤ, ဒီးအဝဲန့ၣ် ဘၣ်ဒိဘၣ်ထံးဒီးသံဝဲဒၣ်အဂၤ 20 ညါန့ၣ်လီၤ. ဒ်န့ၣ်အသိးနီၤ လၢ ကီၢ်လၤသူကီၢ်တပၤစ့ၢ်ကီးန့ၣ် က့ၤမၤဆၢက့ၤ, ဒီးအဝဲန့ၣ် တရူးကီၢ်တပၤ အဝဲန့ၣ်သုးခီၣ်ကီၢ်ဆၢန့ၣ် အသံဝဲန့ၣ် အိၣ်ဝဲဒၣ်အဂၤ 40 ဒီးဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. တၢ်ကဲထီၣ်သးလၢထံဆၢကီၢ်ဆၢဝံၤအလီၢ်ခံန့ၣ် ပှၤစးဒးပၠးဝဲဒၣ်တၢ်လၢကီၢ် India ပူၤန့ၣ်လီၤ. ပှၤကီၢ်လၤသူထံဖိကီၢ်ဖိတဖၣ်စးဒးပၠးဝဲဒၣ် တရူးကီၢ်တၢ်ဖိတၢ်လံၤတဖၣ်န့ၣ်လီၤ. ဒီးအဝဲသ့ၣ်စးဒးပၠးလီၤဆီဒၣ်တၢ်တရူးကီၢ် technology company ဖးဒိၣ် Huawei တၢ်ဖိတၢ်လံၤတဖၣ် လၢအမ့ၢ်ဒၣ် phone မ့ၢ်ဂ့ၤ tablet computer သ့ၣ်မ့ၢ် အဝဲသ့ၣ်မၤဟးဂူာ်ဟးဂီၤကွံာ်ဝဲဒၣ်န့ၣ်လီၤ. ဒီး Huawei န့ၣ်မ့ၢ်ဝဲဒၣ်တရူးကီၢ် technology ဖးဒိၣ်တဖျၢၣ်, ဒီးအဝဲသ့ၣ်ကျဲးစၢးမၤသကိးတၢ်ဒီး ကီၢ်လၤသူကီၢ် ဒ်သိးကဒုးအိၣ်ထီၣ်ဝဲဒၣ် 5G internet အဂီၢ်န့ၣ်လီၤ. ဒီးလၢတၢ်ကဲထီၣ်သးအဖီခိၣ်အံၤန့ၣ်နီၤ ကီၢ်အမဲရကၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢ ကီၢ်လၤသူကီၢ်သူဘူးထီၣ်အသးလၢအဝဲန့ၣ် ကီၢ်အမဲရကၤ ဘၣ်ဃးဝဲဒၣ်ဒီး မုၢ်ကျိၤဝဲၤကွာ်တပၤန့ၣ်လီၤ. ဒီးဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်တပၤန့ၣ်နီၤ တရူးကီၢ်မ့ၢ်ဂ့ၤ ကီၢ်အမဲရကၤမ့ၢ်ဂ့ၤ အဲၣ်ဒိးမၤသကိးတၢ်ဒီးကီၢ်လၤသူကီၢ် ဘၣ်မနုၤဃိလၢကီၢ်လၤသူကီၢ်န့ၣ် အိၣ်ဝဲဒၣ်ဒီး ဟီၣ်ခိၣ်ချၢန့ၣ်နီၤ မ့ၢ်ဒၣ်ထံကီၢ်ခံဘ့ၣ်တဘ့ၣ်လၢအအိၣ်ဝဲဒၣ်ဒီး အဝဲန့ၣ်ထံဖိကီၢ်ဖိနီၣ်ဂံၢ်အါကတၢၢ် ဒီး ခဲခဲအံၤန့ၣ် အဝဲသ့ၣ်တဖၣ်လဲၤထီၣ်လဲၤထီမးဘၣ်ဃးဝဲဒၣ်လၢ technology တဖၣ်နီၤ. အဃိသတးန့ၣ် ထံကီၢ်ဖးဒိၣ်တဖၣ်အဲၣ်ဒိးမၤသကိးတၢ်ဒီးအဝဲသ့ၣ် ဒ်သိးကကူးလဲၤမၤကၤဘၣ်တၢ်အဂီၢ် ဒ်သိးကလဲၤဆါဘၣ်တၢ်ဖိတၢ်လံၤလၢအဝဲသ့ၣ်ထံကီၢ်အဂီၢ်ဒ်န့ၣ်အဂီၢ်နီၤ. အဃိသတးန့ၣ်နီၤ လၢတၢ်ကဲထီၣ်ဝဲအံၤအဖီခိၣ်န့ၣ်နီၤ မၤဘၣ်ဒိဝဲဒၣ်တရူးကီၢ်မုၢ်ကျိၤဝဲၤကွာ်စ့ၢ်ကီးန့ၣ်လီၤ. အဝဲဒၣ်လၢအဝဲန့ၣ် ကီၢ်အ့ဒံယါမၤသကိးတၢ်ဒီးတရူးကီၢ်န့ၣ်နီၤ ကီၢ်အမဲရကၤတဘၣ်သးဝဲဘၣ်. ဘၣ်မနုၤဃိလဲၣ် ကီၢ်အမဲရကၤန့ၣ်က့ အဲၣ်ဒိးမၤသကိးတၢ်ဒီးအဝဲန့ၣ် ကီၤလၤသူကီၢ် ဒီးတရူးကီၢ်န့ၣ် ခဲခဲအံၤန့ၣ် ကဲဝဲဒၣ်ကီၢ်အမဲရကၤ မုၢ်ကျိၤဝဲၤကွာ်တပၤန့ၣ် အဒုၣ်ဒါမ့ၢ်နီၤ. အဃိသတးန့ၣ် ကီၢ်အမဲရကၤ ဆီၣ်ဝဲဒၣ် ကီၤလၤသူကီၢ်လၢအလါလံလၢဒ်သိးကထုးဖးကွံာ်အသးဒီး အဝဲန့ၣ်တရူးကီၢ် ဒီးဒ်သိးသုတဟ့ၣ်ဝဲဒၣ် တရူးကီၢ် technology တဖၣ် ကမၤသကိးတၢ်ဒီးအီၤတဂ့ၤ, ဒ်သိးအသုတဟဲအိးထီၣ်ဘၣ်ဝဲဒၣ် company သ့ၣ်မတၤသ့ၣ်လၢကီၤလၤသူကီၢ်တဂ့ၤ. နာ်က့တၢ်ကဲထီၣ်သးခဲအံၤန့ၣ် လီၤဂာ်လၢအဝဲန့ၣ် ကီၢ်အမဲရကၤအဂီၢ်န့ၣ် ကဲတၢ်သးခုမ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်တအဲၣ်ဒိးဝဲဒၣ်လၢ တရူးအဂံၢ်ကဆူၣ်ထီၣ်ဝဲဒၣ်လၢ အဝဲန့ၣ်မုၢ်ကျိၤဝဲၤကွာ်ဘၣ်. ဘၣ်မနုၤဃိလဲၣ် ကီၢ်အ့ဒံယါန့ၣ် လၢဟီၣ်ခိၣ်ချၢန့ၣ် မ့ၢ်ဝဲဒၣ်ထံကီၢ်ခံဘ့ၣ်တဘ့ၣ်လၢအအိၣ်ဝဲဒၣ် ပှၤနီၣ်ဂံၢ်အါကတၢၢ်, ဒီးခဲခဲအံၤန့ၣ်နီၤ မုၢ်မဆါတနံၤလၢ technology တဖၣ်န့ၣ် ကီၤလၤသူကီၢ်န့ၣ် လဲၤထီၣ်လဲၤထီဖးအါညါနီၤ. ခဲခဲအံၤန့ၣ် သုမ့ၢ်ကိးဝဲဒၣ်ပှၤဘီသု computer သုမ့ၢ်ကိးဝဲဒၣ်အဝဲန့ၣ် tech support န့ၣ် သုကနၢ်ဟူဘၣ်ပှၤတဲလၢကီၤလၤသူကျိာ်နီၤ. ဘၣ်မနုၤဃိလဲၣ် အမဲရကၤ company သ့ၣ်န့ၣ် လဲၤကၠီၤဝဲဒၣ် company လၢကီၤလၤသူကီၢ် ဘူးကလၢာ်ဃၣ်ဃၣ်လံနီၤ. ဒ်န့ၣ်အသိးနီၤ company ဖးဒိၣ်လၢအမ့ၢ်ဒ်သိး Google သ့ၣ် အဝဲသ့ၣ် အငါဝဲဒၣ်ပှၤလၢ အကမ့ၢ်ဝဲဒၣ်ပှၤနဲၣ်ကျဲလၢအဝဲသ့ၣ်အ company မူဒါခိၣ်န့ၣ် ကဲပှၤကီၤလၤသူစ့ၢ်ကီးလီၤ. အဃိသတးန့ၣ်နီၤ ကီၤလၤသူကီၢ်လဲၤထီၣ်လဲၤထီဖးအါညါလံ ဒီးအဝဲန့ၣ် ကီၢ်အမဲရကၤတအဲၣ်ဒိးဝဲဒၣ်လၢအဝဲန့ၣ် တရူးကမၤန့ၢ်ကီၤလၤသူကီၢ်လၢမုၢ်ကျိၤဝဲၤကွာ်တပၤဘၣ်မ့ၢ်နီၤ. အဃိသတးန့ၣ်နီၤ တၢ်ကဲထီၣ်ဝဲန့ၣ်နီၤ လီၤဂာ်လၢကီၢ်အမဲရကၤကသးခု ဒ်လဲၣ်ဂ့ၤဂ့ၤသ့ၣ်နီၤ အဝဲန့ၣ် တရူးကီၢ်မူဒါခိၣ်ဒီးအဝဲန့ၣ် ကီၤလၤသူကီၢ်မူဒါခိၣ်သ့ၣ်နံၤဖးသီဝဲဒၣ်လၢကထံၣ်လိာ်သးဒီးကကတိၤသပီးသကိး ဘၣ်ဃးဒီးအဝဲသ့ၣ်ထံဆၢကီၢ်ဆၢတၢ်ဂ့ၢ်တနံၤညါအံၤမ့ၢ်နီၤ. အဃိသတးန့ၣ် အဝဲသ့ၣ်ကကတိၤတပီးမတၤဒ်လဲၣ်အီၤဒ်န့ၣ်နီၤ ယကကွၢ်တၢ်ကစီၣ်ဒီးကဟ့ၣ်ခီဟ့ၣ်နီၤသုလၢခံမ့ၢ်နီၤ. အဃိသတးန့ၣ် အဝဲအံၤန့ၣ် ဘၣ်ဃးဝဲဒၣ်လၢတၢ်ကဲထီၣ်ဝဲဒၣ်လၢအဝဲန့ၣ် တရူးကီၢ်ဒီးအဝဲန့ၣ် ကီၤလၤသူကီၢ်ဘၢၣ်စၢၤနီၤ တၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်ဂုာ်လိာ်သးထံဆၢကီၢ်ဆၢအဂ့ၢ်နီၤ. ဒီးတနံၤညါအံၤန့ၣ်နီၤ ကီၢ်အမဲရကၤ State Secretary Mike Pompeo တဲဝဲဒၣ်နီၤ ပပာ်ဖျါထီၣ်ဝဲဒၣ် ပတၢ်သူအုးသးအုးဃုာ်ဒီး ကီၢ်အ့ဒံယါဟံၣ်ဖိဃီဖိ လၢအဘၣ်သံဝဲဒၣ်လၢတရူးကီၢ်တၢ်မၤဒၢးအဖီခိၣ်ဝဲအံၤနီၤ ဝဲကွဲးဒၣ်ဒ်န့ၣ် ဒ်န့ၣ်အသိးနီၤ အဝဲန့ၣ် လၢမုၢ်ဃုန့ၣ် ပှၤသံကွၢ်ဒၣ်ကီၢ်ခိၣ် Donald Trump ဘၣ်ဃးဝဲဒၣ်လၢတၢ်အိၣ်သးဝဲအံၤ ဒီးအဝဲတဲဝဲဒၣ်နီၤ ထံကီၢ်ခံဘ့ၣ်အိၣ်ဒီးအဝဲန့ၣ်တၢ်ဂ့ၢ်ကီဖးဒိၣ်နီၤ အဃိသတးန့ၣ်နီၤ ပကကျဲးစၢးဘှါရှဲစၢးအီၤ ပကမၤစၢၤဝဲသ့ၣ်ခံဘ့ၣ်လီၤမ့ၢ်နီၤ အဝဲစံးဆၢဝဲဒၣ်ဒ်န့ၣ် အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်ဒီးကီၤလၤသူကီၢ်ဒီးတရူးကီၢ်အဘၢၣ်စၢၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ကိးမုၢ်နံၤန့ၣ်လီၤ. သုမ့ၢ်တ subscribe ဘၣ်ဒံးဘၣ်ဒီး subscribe လၢ video ဖီလာ်အံၤ ဟ့ၣ် thumbs up ဘျီန့ၣ် ကွဲးလီၤဝဲဒၣ်သုတၢ်ထံၣ်လၢ comment ဖီလာ်န့ၣ်တက့ၢ်. တၢ်ဘျုး.